နၤလၢအဂ့ၤနီၤ တမူတကိးသ့ၣ်တဖၣ်ကိးဒံးနီၢ်ဂၤဒဲးနီၤ, တနံၤညါအံၤ ဆိကမိၣ်ယတတဲလီၤတၢ်ကစီၣ်လၢၤဘၣ်, တၢ်မုၢ်ဂီၤန့ၣ် ယတဲလီၤ အဝဲပှၤမၤစၢၤတၢ်မံၤတဝီ ဒီးတၢ်ကစီၣ်လၢ ယိၤမုၣ်သးစၢ်တဂၤ တီၢ်ဖိတုၤလၢသံဘျီလဲၤစုၣ်လီၤဝဲဒၣ်လၢညၣ်ကမါပူၤန့ၣ် ခံခါန့ၣ် ယဆိကမိၣ်ယတတဲလီၤလၢၤဘၣ်. ဘၣ်ဆၣ်နာ်က့ဒီး တၢ်ဂ့ၢ်အိၣ်ထီၣ်လၢကဘၣ်တဲ တၢ်ဂ့ၢ်အိၣ်ထီၣ်လၢကဘၣ်တဲ ဘၣ်မနုၤဃိသတးလဲၣ်န့ၣ် ယကတဲပၠးသုဒီပုၢ်ဒီဝဲၢ်သ့ၣ်, ယဟးထီၣ်လၢတၢ်ဖံးတၢ်မၤလၢဘီကီၢ်ပူၤ ဘၣ်ဆၣ်သနာ်က့ဒီး ယကတဲနၤ, တနံၤညါအံၤဒိးန့ၢ်ဘၣ်တၢ်ဘိၣ်တဘိၣ်, တၢ်ဘိၣ်တဘိၣ်န့ၣ် ပှၤဆှၢန့ၢ်ယၤ, အဝဲအံၤဒုး နဲဒ်ယၤမိၢ်ဖးဘၣ်လီၤနီၤ, တၢ်ဃိဒီးပှၤဆှၢန့ၢ်ယၤဒုး ယဘၣ်အိးထီၣ်ဝဲနီၤ, ယအဲၣ်ဒိးဒုးကွၢ်ဒီပုၢ်ဒီဝဲၢ်စ့ၢ်ကီး, မ့ၢ်လၢကိးပူၤန့ၣ်အိၣ်ဒီးမတၤဒုလဲၣ်နီၤ. ပှၤလၢအဟ့ၣ်တၢ်တဂၤန့ၣ် မ့ၢ်ပှၤလၢအသူၣ်ဂ့ၤသးဝါလီၤနီၤ, တမ့ၢ်ပှၤလၢအသးအၢဘၣ်, မ့မ့ၢ်ပှၤလၢအသးအၢတဘၣ်ဒီးအတဆှၢန့ၢ်ယၤတၢ်ဘၣ်နီၤ, ယကအိးထီၣ်ပၠးကွၢ်အံၤ, နထံၣ်အံၤဒီပုၢ်ဒီဝဲၢ်သ့ၣ်, အကိးပူၤန့ၣ် အိၣ်ဒီးတၢ်တခါအံၤ, တၢ်တခါမ့ၢ်ပှၤဖးဝဲဒၣ်လၢ Pulsar, Pulsar မ့ၢ်တဘၣ် Pulsar ဃီ ဝံသးစူၤနီၤ ယဖးတဘၣ်ယဘၣ်, တၢ်တခါဒ်ယဆိကမိၣ်ပှၤလၢအကွၢ်ဃီၤဝဲဒၣ်လၢအမ့ၢ်သ့ၣ်ညါ, လၢအမ့ၢ်သ့ၣ်ညါဝဲဒၣ်ဒုးတယာ်ဝဲဒၣ်ဘၣ်လီၤ မတၤဒုလဲၣ်နီၤ, ကဲ, ယကအိးထီၣ်ပၠးဒီပုၢ်ဒီဝဲၢ်သ့ၣ်တဖၣ်, အါပၢ်ပၢ်ပၢ် တဲလၢတဂ့ၤလီၤ, တၢ်တခါအံၤ, မ့ၢ်တဲအါအါန့ၣ် ကိးပူၤဆံၣ်ဘီရးမးနကွၢ်အံၤ, တၢ်တဖျၢၣ်အံၤပှၤ ကတြံၣ်ကတြိၣ်ကပြုၢ်ကပြီၤမးယတဲနၤ အဝဲအံၤဒီးနၣ်ရံၣ်တဂ့ၤ, ဒီးယဲဒၣ်ဒီးယဒိၣ်တၢ်ဂ့ၤယဲအံၤဒုး, မ့ၢ်တကြၢးလီၤအသးဘၣ်ဒုး နတလိၣ်တဲလၢၤဘၣ်ဝဲန့ၣ်, ယကပာ်ထီၣ်ပၠးကွၢ်ထံၣ်နီၤ, တဲလၢတဂ့ၤလီၤ, အပျံၤထီတစဲးဖိနၤဧၢ ဒီပုၢ်ဒီဝဲၢ်သ့ၣ်, ပျံၤထီတစဲး တၢ်အံၤဒုးလၢဂီၤဒုးဘၣ်လဲၤဖၠးဒီးအပျံၤလၢမဲဆီးဒီးလံအသၢတၢ်အံၤ ပှၤ တၢ်တဖျၢၣ်ဒီးယတဲညီလၢဘၣ်ဃးလီၤ ကြၢးဒီးယၤဂ့ၤမးအံၤ တဲညီနၤလိၤလိၤနၤနီၤ တၢ်တဖျၢၣ်အံၤ, ပှၤယကွၢ်ဂ့ၤမး နၣ်ရံၣ်ဖျၢၣ်အံၤ, ယဘၣ်စံးဘျုးဘၣ်အဝဲဒ့မုၣ်တဂၤ, အဝဲသူဝဲဒၣ်အ Facebook န့ၣ်မ့ၢ်လၢ Vivi, Vivi အိၣ်ဝဲဒၣ်လၢကီၢ်အီစထြ့လယါ, အဝဲဒၣ်ပှ့ၤဆှၢန့ၢ်ယၤ, အနီၢ်ကီၢ်န့ၣ်အၢၣ်လီၤပာ်ယၤတတီဖိညါလံ, ဒီးယတတီသူၣ်ပာ်သးယံၣ်ဘၣ်လၢကမၤဝဲဒၣ်သပှၢ်ကတၢၢ်, မၤဝ့မၤဝီၤဒီးပှ့ၤဝဲဒၣ်သပှၢ်ကတၢၢ်, ဒီးပှ့ၤဝဲဒၣ်ဘျီဒီးယကွၢ်ဒီးဘၣ်ဒီးယမဲာ်တကံဒံးဒီးတဲနၤနၣ်ရံၣ်တဖျၢၣ်အံၤ, ယဆိကမိၣ်လၢဂီၤန့ၣ်ဒုး ယကဘၣ်ဟံးန့ၢ်တၢ်ဆၢကတီၢ်တစဲးဖိမးနီၤ, ယကဘၣ်လဲၤလၢမဲဆီးဒံးအန့ၣ်လီၤ ယဆိကမိၣ်သး ယကလဲၤမၤလီၤဖုၣ်ကပျံၤ, ယဘၣ်သးပာ်လံ တဲညီလိၤလိၤမးနီၤ, ကွၢ်ဂ့ၤမး ယုၢ်ကလးနၣ်ရံၣ်တဖျၢၣ်အံၤနီၤ, ကြၢးလိာ်သးဒီးယၤလီၤ ယတဲနၤလိၤလိၤလီၤ ဒီးယတၢ်ဖံးတၢ်မၤယါအံၤ, ဒီးဒ်သိးယတဲမုၢ်ကီၢ်န့ၣ် ယဲဒၣ်ယဟးထီၣ်လၢတၢ်ဖံးတၢ်မၤလံအဃိဒီး ယကျိၣ်စ့လဲၤနုာ်တအိၣ်ဘၣ်, အဃိသတးဒီးပှၤပှ့ၤန့ၢ်ယၤတၢ်ယဲဒုး ယကနၣ်ကဲးလိာ်သးဒီးယၤဂ့ၤမး, အဝဲန့ၣ်ဘၣ်စံးဘျုးဘၣ် ပဒ့မုၣ်တဂၤမ့ၢ်လၢ Vivi ဒိၣ်မးန့ၣ်လီၤ, လၢအတၢ်ဟ့ၣ်တခါအံၤန့ၣ် ယကပာ်တ့ၢ်မးလၢကဲနံၣ်ထီၣ်သီအတၢ်ဟ့ၣ် အလုၢ်အပှ့ၤဒုးထဲလဲၣ်ဒီးယတဲတဘၣ်ဘၣ် ဘၣ်ဆၣ်နာ်က့ဒီး ယဆိကမိၣ်သးလၢကမ့ၢ်နၣ်ရံၣ်လၢအဂ့ၤကစီဒီလီၤ, လၢအဂ့ၤကစီဒီလီၤ. နီၢ်ကီၢ်န့ၣ် ယဟးဃု ယဟးဃုကွၢ်ယဲၢ်နီၤ, အမျိုးအစားဝဲအံၤ အ model ဝဲအံၤန့ၣ် လၢယိၤကီၢ်န့ၣ် ယဟးဃုတဘၣ်ဘၣ်, ဘၣ်ဆၣ်ယထံၣ်န့ၣ် ပှၤဆါဝဲဒၣ်လၢ Amazon, လၢ Amazon လၢအမဲရကၤအ page ဖးဒိၣ်ပှၤဆါတၢ်အပူၤန့ၣ် ဖဲန့ၣ်န့ၣ် ပှၤဆါဝဲဒၣ်အိၣ်နၤဧၢ, တၢ်အဃိသတးဒီးန့ၣ်ဒီး ယသးခုလီၤ ယဲဒၣ်ယဒိးန့ၢ်ဘၣ်တၢ်န့ၣ်, တၢ်လၢအဲၣ်ဒိးတဲတထံၣ်လီၤနီၤ လၢတၢ်ဘျုးတၢ်ဖှိၣ်ဒိၣ်မးလီၤ ဒ့မုၣ် Vivi ဧၢ, လၢနပှ့ၤန့ၢ်ယၤနၣ်ရံၣ်တဖျၢၣ်အံၤ ဘၣ်ယသူၣ်ဘၣ်ယသးဂ့ၤမး ယကွၢ်ဂ့ၤတကံဒံးလီၤ. လၢဂီၤန့ၣ်ဒုး ယဆိကမိၣ်သးယကဟးဃုတၢ်ဆၢကတီၢ်လၢယကလဲၤမၤလီၤဖုၣ်အပျံၤ ဝံၤဘျီန့ၣ် ယကသိးအီၤန့ၣ်လီၤနီၤ. အဃိသတးဒီးတနံၤညါအံၤန့ၣ် အဲၣ်ဒိးပာ်ဖျါဒုးသ့ၣ်ညါဒီပုၢ်ဒီဝဲၢ်သ့ၣ်တဖၣ်, အဃိသတးဒီးတၢ်လၢပှၤလၢအဟ့ၣ်ပှၤတၢ်န့ၣ် ပဘၣ်စံးဘျုး ပဘၣ်ပာ်ဖျါထီၣ်စ့ၢ်ကီးလီၤ. ဘၣ်မနုၤအဃိသတးလဲၣ် ပှၤဟ့ၣ်ပှၤလၢတၢ်သးအိၣ် ပဝဲဒၣ်နာ်က့ ပဟံးန့ၢ်ပှဲၤဒီးတၢ်သးခု အဃိသတးဒီး ပသးခုတဂၤတကးဒံးဘၣ် ဒ်သိးဒီးပှၤကိးဘါယွၤန့ၣ် သရၣ်န့ၣ် ဃ့ဘါထုကဖၣ် သရၣ်တဲတၢ်လီၤ သးခုဝဲဒၣ်တဒူၣ်ဖိထၢဖိန့ၣ်တကးဒံးဘၣ် ကွဲဃုာ်ဒီးပဝဲဒၣ်သ့ၣ်တဖၣ် အဃိသတး ယဲဒၣ်သနာ်က့ကန့ၣ်က့ၤ ယဒိးန့ၢ်ဘၣ်တၢ်န့ၣ် ယသးခုထဲယၤတကးဘၣ် ယသးခု ယအဲၣ်ဒိးပာ်ဖျါထီၣ်ဒုးထံၣ်စ့ၢ်ကီးဒီပုၢ်ဒီဝဲၢ်သ့ၣ်တဖၣ်လၢယတၢ်သးခု သးခုဃုာ်ဒီးယၤက့ၤအီၤ ဒီပုၢ်ဒီဝဲၢ်သ့ၣ်တဖၣ် ဘၣ်ယသးဂ့ၤမးတၢ်တဖျၢၣ်အံၤ တၢ်ဘျုးဒိၣ်မးလီၤနီၤ. တဟါညါအံၤ ယကပာ်ဖျါထီၣ် ယက review ပၠးဒီပုၢ်ဒီဝဲၢ်သ့ၣ်တဖၣ်ထဲအံၤလီၤ. နၣ်ရံၣ်တဖျၢၣ်န့ၣ် ဘၣ်ယသးဒိၣ်မးနီၤ. တၢ်ဘျုးဒိၣ်မးလီၤနီၤ. ဒ့မုၣ် Vivi ယနာ်လၢကစၢ်ယွၤကဆိၣ်ဂ့ၤဆိၣ်ဝါက့ၤနၤ တၢ်လၢအလၢာ်သ့ၣ်တဖၣ်လၢယဂီၢ်အံၤန့ၣ်နီၤ. တၢ်ဘျုးဒိၣ်မးလီၤ. တဟါညါအံၤန့ၣ် ယကပာ်ဖျါထီၣ်ဆိဘၣ်စၢၤပှဲၤအံၤလီၤ.